ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢ ပဝဲဒၣ်ကညီဖိလၢအလီၤကီဘၣ်လၢကညီအိၣ်ဒီးအထံအကီၢ် အိၣ်ဒီးအတၢ်သဘျ့ အိၣ်ဒီးအတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲရှင်းပြက့ၤဝဲဒၣ် ပှၤလၢအဲၣ်ဒိးသ့ၣ်ညါဝဲဒၣ်ဘၣ်ဃးဒီး ကီၢ်သူလ့ၤဖိအ ID, ကီၢ်သူလ့ၤဖိအခိၣ်ဂီၤ အတၢ်ရဲၣ်တၢ်ကျဲၤအံၤန့ၣ်ဒီး ပထံၣ်ဘၣ်လၢ အဝဲန့ၣ်သုးခိၣ်သးမံယီၤဖိအနီၢ်ကစၢ်ဒၣ်ဝဲန့ၣ် ရၤလီၤဝဲလၢကလံၤကျါဒီး ဘၣ်တၢ်သ့ၣ်ညါဝဲ လၢတၢ်န့ၣ်အဃိဒီး တကတီၢ်ညါအံၤခီန့ၣ် ယကဟဲရှင်းပြဒၣ်က့ၤတၢ်ဂ့ၢ်တၢ်ကျိၤတခါအံၤတကဲးဖိ ဒ်သိးဒီး ကမျၢၢ်ကီၢ်သူလ့ၤအဖိသ့ၣ်တဖၣ် အသုတကမၢကမၣ်ဒီးသူၣ်ဟးဂီၤသးဟးဂီၤ ဒီးသူၣ်ဒ့ဒီသးဒ့ဒီ ဒီးသူၣ်ပျံၤသးဖုးတၢ်တဂ့ၤန့ၣ်, တၢ်တချုးလၢယတဲတၢ်ဂ့ၢ်တၢ်ကျိၤဘၣ်ဃးဒီး ID ခိၣ်ဂီၤအဂ့ၢ်ဒံးဘၣ်န့ၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ လၢလီၢ်ကီထံလီၢ်ကီကီၢ်သ့ၣ်တဖၣ် ကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ယတၢ်ကစီၣ်အံၤလၢကီၢ်သူလ့ၤသုးမုၢ်ဒိၣ် အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးခဲခဲအံၤန့ၣ် ယကလဲၤတဲဒီးရှင်းပြက့ၤဝဲဒၣ်ဘၣ်ဃးဒီးတၢ်သံကွၢ်အိၣ်ထီၣ်ဝဲဒၣ်လၢသုးခိၣ်သးမံယီၤဖိ အတၢ်သံကွၢ်လၢဘၣ်ဃးဒီး ကီၢ်သူလ့ၤဖိအ ID card ကီၢ်သူလ့ၤဖိအခိၣ်ဂီၤအံၤန့ၣ် တဲဝဲဒၣ် ပှၤလၢအမ့ၢ်ဘၣ်ထွဲဘၣ်ဃးလိာ်သးဒီး ကီၢ်သူလ့ၤ ပှၤဒိဝဲဒၣ်ကီၢ်သူလ့ၤဖိအ ID အခိၣ်ဂီၤအံၤန့ၣ် ရှင်းပြက့ၤတကဲး တဲဝဲဒၣ် ရှင်းပြက့ၤတကဲးဖိ ဒီးတကတီၢ်ညါအံၤန့ၣ် ယဲခီန့ၣ်န့ၣ် ယတမ့ၢ်ပှၤလၢအဒိကီၢ်သူလ့ၤဖိအ ID card ဘၣ်. နာ်က့န့ၣ် ယမၤစၢၤဝဲဒၣ်ပှၤလၢ အဒိဝဲဒၣ်ကီၢ်သူလ့ၤဖိအ ID card န့ၣ် ယသ့ၣ်ညါထွဲတသ့ဖဲအသ့ လၢတၢ်န့ၣ်အဃိဒီး တၢ်တၢတခါလၢယအဲၣ်ဒိးဒုးသ့ၣ်ညါဆိက့ၤကမျၢၢ်ထံဖိကီၢ်ဖိခီန့ၣ်န့ၣ် ခိၣ်နၢ်အိၣ်ဒီးအတၢ်ရဲၣ်တၢ်ကျဲၤလၢ ကထၢဖှိၣ်က့ၤဝဲဒၣ် အပှၤကလုာ်ကီၢ်သူလ့ၤဖိ ထံဖိကီၢ်ဖိ ဒ်သိးဒီးအသု တကဲထီၣ်ပှၤဂၤအထံဖိကီၢ်ဖိတဂ့ၤ, အသုတကဲထီၣ်ကွံာ်ကလုာ်ဂၤတဂ့ၤဒီး အသုတလီၤမၢ်ကွံာ်တဂ့ၤန့ၣ် ခိၣ်နၢ်အိၣ်ဒီးတၢ်ထံၣ်လၢအယံၤ ဒီးတၢ်ပာ်သူၣ်ပာ်သးလၢအလဲၢ်လၢအယီၢ်အဃိဒီး ဒုးအိၣ်ထီၣ်ဝဲဒၣ် တၢ်ဒိဝဲဒၣ်ကီၢ်သူလ့ၤဖိအ ID card တခါအံၤ လၢတၢ်န့ၣ်အဃိဒီး ယကရှင်းပြကဒါက့ၤဘၣ်ဃးဒီး အဝဲန့ၣ်ပှၤလၢအအဲၣ်ဒိးသ့ၣ်ညါသ့ၣ်တဖၣ် သုးခိၣ်သးမံယီၤဖိမ့ၢ်ဂ့ၤ, သုးခိၣ်တသးမံယီၤဖိဘၣ်မ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ခိၣ်ဂီၤအံၤန့ၣ် တမ့ၢ်လၢပှၤခံဂၤသၢဂၤဘံၣ်လီၤမဲာ်ဒီး တ့ထီၣ်နါစိၤဝဲတမ့ၢ်ဘၣ်. အဝဲန့ၣ် ခိၣ်နၢ်အိၣ်ဒီးအတၢ်မံမီၢ်, ခိၣ်နၢ်အိၣ်ဒီးအဖီတၢၣ်, ခိၣ်နၢ်အိၣ်ဒီးအတၢ်မုၢ်လၢ်ကွၢ်စိ, အတၢ်ထံၣ်စိလၢအယံၤအဃိဒီး ပာ်ဖှိၣ်ထီၣ်လိာ်သးဒီး ဒုးပီၣ်တဲသကိးဝဲဒၣ် ရဲၣ်ကျဲၤဝဲဒၣ်, ရဲၣ်ကျဲၤဝဲဒီး ထံဂၤကီၢ်ဂၤအခိၣ်အနၢ် လီၤဆီဆီဒီးတၢ်မ့မ့ၢ်လၢအမဲရကၤဒီး ရဲၣ်ကျဲၤဝဲဒီးအမဲရကၤခိၣ်နၢ်, ဘၣ်တၢ်ဟ့ၣ်တၢ်ပျဲလၢအမဲရကၤအခိၣ်အနၢ်အပဒိၣ်ပပှၢ်သ့ၣ်တဖၣ်, ဒီးဘၣ်တၢ်လၢ ပခိၣ်ပနၢ်အလီၢ်ခံန့ၣ်အိၣ်စ့ၢ်ကီးဝဲဒၣ်ဒီး အဝဲန့ၣ်ခိၣ်နၢ်လၢအကတိၤခဲန့ၢ်တၢ်လၢပပှၤကညီဖိတကလုာ်အံၤအဂီၢ်အိၣ်ဝဲစ့ၢ်ကီးအဃိဒီး ဘၣ်တၢ်ရဲၣ်ကျဲၤအီၤ ဘၣ်တၢ်တီၣ်ဖျါထီၣ်သးလၢ အဝဲန့ၣ် ထံကီၢ်လၢပအိၣ်တဘ့ၣ်အံၤအပူၤ အပဒိၣ်ပပှၢ်သ့ၣ်တဖၣ်အအိၣ်အဃိဒီး ပဒိၣ်ပပှၢ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် ဟ့ၣ်တၢ်ပျဲအဃိဒီး ဘၣ်တၢ်မၤသး ဘၣ်တၢ်မၤအီၤ ဘၣ်တၢ်ဒုးအိၣ်ထီၣ်အီၤ ပှၤလၢအဒိခိၣ်ဂီၤကိးဂၤဒဲး ပှၤလၢအဒိဝဲဒၣ်ကီၢ်သူလ့ၤဖိအခိၣ်ဂီၤကိးဂၤဒဲးန့ၣ် တလိၣ်အိၣ်ဒီးတၢ်သူၣ်ပျံၤသးဖုးဘၣ်. အဃိန့ၣ်ဒီးခဲခဲန့ၣ် ယကလဲၤ အဝဲန့ၣ် တဲဘၣ်ဃးဒီးပ သုးခိၣ်သးမံယီၤဖိအတၢ်သံကွၢ်သံဒိးတစဲးဖိ တၢ်တၢတခါလၢယအဲၣ်ဒိးတဲဃီန့ၣ်န့ၣ် သုးခိၣ်သးမံယီၤဖိအနီၢ်ကစၢ်ဒၣ်ဝဲန့ၣ် ယပာ်ပနီၣ်လၢမ့ၢ်ပှၤသူၣ်က့သးပှၢ်ဒီးမ့ၢ်ပှၤဒိတၢခိၣ်ပှဲၤတဂၤ မ့ၢ်ပှၤလီၤဂာ်ဘၣ်ယၤလၢအခီပညီဃီ မ့ၢ်ပှၤဒိတၢခိၣ်ပှဲၤတဂၤလံ. နာ်က့ယမ့ၢ်ကွၢ်က့ၤလၢအတၢ်စံးတၢ်ကတိၤဒီးအတၢ်ထံၣ် ဒီးအတၢ်ဆိကမိၣ်န့ၣ် တလီၤဂာ်ဘၣ်ယၤလၢပှၤဒိတၢခိၣ်ပှဲၤဒံးဘၣ်. ဘၣ်မနုၤဃိလဲၣ် အတၢ်စံးတၢ်ကတိၤဒီးအတၢ်သံကွၢ်သ့ၣ်တဖၣ်ညါန့ၣ်ဒီး အဝဲန့ၣ်ဒုးသူၣ်ဒ့ဒီသးဒ့ဒီဝဲဒၣ် ကမျၢၢ် အဝဲန့ၣ်လၢ အခီပညီလၢကကဲထီၣ်ဝဲဒၣ်ကီၢ်သူလ့ၤအထံဖိကီၢ်ဖိသ့ၣ်တဖၣ် ဒုးသူၣ်ပျံၤသးဖုးဝဲ, ဒုးသူၣ်ဟးဂီၤသးဟးဂီၤဝဲ, ဒုးကမၢကမၣ်ဝဲလၢတၢ်န့ၣ်အဃိဒီး ယပာ်ပနီၣ်အီၤလၢပှၤဒိၣ်တၢၢ်ခိၣ်ပှဲၤလံသနာ်က့န့ၣ် တလီၤဂာ်ဘၣ်ယၤလၢပှၤဒိၣ်တၢၢ်ခိၣ်ပှဲၤဒံးဘၣ်အဃိဒီး ယအဲၣ်ဒိးဟဲတဲက့ၤတၢ်ဂ့ၢ်တၢ်ကျိၤတခါဝံၤတစဲးဖိ တၢ်တၢတခါလၢယတဲခီန့ၣ် ဘၣ်ဃးဒီးအဝဲန့ၣ် ယပာ်ပနီၣ်အီၤလၢမ့ၢ်ပှၤသူၣ်က့သးပှၢ်လံဒီး ကမ့ၢ်ပှၤလၢအဒိၣ်တၢၢ်ခိၣ်ပှဲၤ, ဒီးတလီၤဂာ်ဘၣ်ယၤလၢပှၤဒိၣ်တၢၢ်ခိၣ်ပှဲၤဒံးဘၣ် တၢ်တၢတခါ, ဒီးတၢ်ခံခါတခါလၢယအဲၣ်ဒိးဒုးသ့ၣ်ညါဘၣ်ဒၣ်က့ၤ အဝဲန့ၣ် သုးခိၣ်သးမံအီၤဖိမ့ၢ်ဂ့ၤ ဒီးကမျၢၢ်မ့ၢ်ဂ့ၤန့ၣ် ကီၢ်သူလ့ၤဖိပှၤလၢလီၢ်ကီထံလီၢ်ကီကီၢ် လီၢ်ကီအိၣ်ဒီးတၢ်သဘျ့အိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ်ကအံၤ လၢပဝဲဒၣ်ပှၤမၤသကိးတၢ်ဖိအကျါန့ၣ်န့ၣ် ပှၤလၢ ပကတဲယလဲၣ် ပှၤလၢအတလီၢ်ကီထံလီၢ်ကီကီၢ်လၢၤဘၣ်, ပှၤလၢအတလီၢ်ကီကညီကီၢ်လၢၤဘၣ်, ဒီးပှၤလၢအတအဲၣ်ဒိးအိၣ်မူလၢကညီဖိအစရီပူၤလၢၤဘၣ်, လၢပှၤလၢအတအဲၣ်ဒိးပာ်ပနီၣ်လီၤအသးလၢယၤအံၤယမ့ၢ်ကညီလီၤလၢၤဘၣ်သ့ၣ်တဖၣ်န့ၣ် ပှၤလၢအမၤသကိးတၢ်ဒီးဒုၣ်ဒါ လၢအတၢ်ဘၣ်ထွဲလိာ်သးအိၣ်ဒီး NCA အပှၤမၤသကိးတၢ်သ့ၣ်တဖၣ်န့ၣ် အိၣ်လၢပသီၣ်ပကျါဒီဒူၣ်ဒီထၢလီၤ. ထီဘိန့ၣ် လူၤဃုဆဲးတိဆဲးခွဲးနၤ, လူၤဃုသံကွၢ်ဆဲးအဲးနၤ, လူၤဃုသံကွၢ်ဖျါထီၣ်တၢ်အိၣ်သးဒ်သိးဒီး နမ့ၢ်ရှဲပၠးတၢ်ဂ့ၢ်တၢ်ကျိၤဒ်သိးဒီး မ့ၢ်သ့ၣ်ညါနတၢ်ဟူးတၢ်ဂဲၤ, မ့ၢ်သ့ၣ်ညါနတၢ်ဖံးတၢ်မၤလၢနကမၤမနုၤလဲၣ်, နကမၤတၢ်ဝံအံၤလီၤ တၢ်ဝံန့ၣ်လီၤ မ့ၢ်သ့ၣ်ညါဝဲန့ၣ် အဝဲသ့ၣ်လူၤ block ဝဲနခိၣ်ဒ်သိးဒီး နတၢ်ဖံးတၢ်မၤလၢ နကတဲာ်ကတီၤပာ်သးလၢနကမၤသ့ၣ်တဖၣ်န့ၣ် အသုတကဲထီၣ်လၢၤတဂ့ၤန့ၣ် ပဝဲဒၣ်ပှၤမၤသကိးတၢ်ဖိသ့ၣ်တဖၣ်န့ၣ် ခိၣ်နၢ်မ့ၢ်ဂ့ၤ, ပှၤမၤသကိးတၢ်ဖိမ့ၢ်ဂ့ၤ, အဝဲန့ၣ်ပှၤကမံးတံာ်ဖိသ့ၣ်တဖၣ်မ့ၢ်ဂ့ၤဒီး ကမျၢၢ်လၢအဆီၣ်ထွဲတၢ်သ့ၣ်တဖၣ်မ့ၢ်ဂ့ၤန့ၣ် ကြၢးအိၣ်ဒီးတၢ်ပာ်သူၣ်ပာ်သးဖဲန့ၣ်တခါ, ဘၣ်မနုၤလဲၣ်န့ၣ် တၢ်အိၣ်သးတခါအံၤန့ၣ် အဝဲန့ၣ်ယသ့ၣ်ညါဘၣ်တၢ်အိၣ်သး ဒီးတၢ်သၢခါတခါဃီန့ၣ် တၢ်ဒိခိၣ်ဂီၤန့ၣ် မ့ၢ်ဒၣ်တၢ်ပာ်ပနီၣ်လိာ်သးလၢ ယၤအံၤယမ့ၢ်ကညီဖိတဂၤ, ယဘၣ်သးကဲထီၣ်, ယတဘၣ်သးကဲထီၣ်ကလုာ်ဂၤဘၣ်အဃိဒီး အခီပညီ ယတဘၣ်သးကဲကုၢ်ဘၣ်အဃိဒီး ယအဲၣ်ဒိးအိၣ်မူလၢကညီဖိတဂၤအစရီပူၤအဃိဒီး အဝဲန့ၣ်န့ၣ် ယဒိဝဲဒၣ်ခိၣ်ဂီၤ လၢတၢ်န့ၣ်အဃိဒီး ယအဲၣ်ဒိးတဲဘၣ်ဝဲဒၣ် ကီၢ်သူလ့ၤဖိကိးဂၤဒဲး ပှၤလၢအမ့ၢ်သ့ၣ်ညါလီၤသးလၢအမ့ၢ်ကညီဖိန့ၣ်န့ၣ် ယကအိၣ်မူလၢကညီဖိအစရီပူၤဧါ, မ့တမ့ၢ်ဘၣ်ခီဒီး ယကအိၣ်မူလၢကလုာ်ဂၤအစရီပူၤဧါ, မ့တမ့ၢ်ဘၣ်ခီဒီး ယတအိၣ်လၢအဝဲန့ၣ် စရီနီတဘ့ၣ်ဘ့ၣ်ဘၣ်အပူၤဧါ. မ့မ့ၢ်ကညီဖိလၢမ့ၢ်တအဲၣ်ဒိးအိၣ်မူလၢကညီဖိအစရီပူၤဘၣ် ဒီးမ့ၢ်တအဲၣ်ဒိးအိၣ်မူလၢကလုာ်ဂၤအစရီပူၤဘၣ်န့ၣ် အခီပညီခီန့ၣ် မၤစၢၤတၢ်မ့ၢ်သ့ခီဒီးမၤစၢၤ, မၤစၢၤမ့ၢ်တသ့ဘၣ်ခီ အခီပညီတလိၣ်ဒုးလီၤဃံၤကမျၢၢ်, အဝဲန့ၣ် တလိၣ်ဒုးလီၤဃံၤ ဒုးပျံၤဒုးဖုး ဒုးသူၣ်ဟးဂီၤသးဟးဂီၤ အဝဲန့ၣ် ကီၢ်သူလ့ၤအထံဖိကီၢ်ဖိဘၣ်မး တၢ်လၢယအဲၣ်ဒိးတဲန့ၣ် တၢ်သၢခါတခါဃီန့ၣ်န့ၣ် တၢ်ဒိခိၣ်ဂီၤန့ၣ် မ့ၢ်ဒၣ်တၢ်ပာ်ပနီၣ်လိာ်သးလၢ ယမ့ၢ်ကညီဖိတဂၤ, ယတဘၣ်သးကဲထီၣ်ကလုာ်ဂၤဘၣ်, ဒီးယတဘၣ်သးကဲကုၢ်ဘၣ်အဃိန့ၣ် ယဒိဝဲဒၣ် အဝဲန့ၣ် ယအဲၣ်ဒိးအိၣ်မူလၢ ကီၢ်သူလ့ၤဖိအစရီပူၤ ဒီးယဒိဝဲဒၣ်ကီၢ်သူလ့ၤဖိအခိၣ်ဂီၤ, မ့မ့ၢ်ယၤန့ၣ် ယဒိဝံၤလံ ကီၢ်သူလ့ၤဖိအခိၣ်ဂီၤယဒိဝံၤလံ, ဒီးအဝဲအံၤဒုး အဝဲအန့ၣ်ယဒိဝဲဒၣ်ဝံၤလံ ကီၢ်သူလ့ၤဖိအခိၣ်ဂီၤ, အဃိန့ၣ် ပှၤလၢအမ့ၢ်သ့ၣ်ညါလိာ်သးလၢအမ့ၢ်ကညီန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလၢဒိကခီ, ဘၣ်မနုၤအဃိလဲၣ် ပဒိဝံၤန့ၣ်ဒီး သုးခိၣ်သးမံယီၤဖိအဲၣ်ဒိးသ့ၣ်ညါဝဲခီန့ၣ်န့ၣ် ပလဲၤပျးလီၤဒီး KNU ခိၣ်နၢ်သ့ဧါ ပဟးကၠီၣ်န့ၢ်လၢကီၢ်ပူၤဘ့ၣ်လဲၣ်, တၢ်တခါန့ၣ်ခီဒီး ဖဲတၢ်အိၣ်သးတၢ်ဆၢကတီၢ်ခါအံၤခီန့ၣ်န့ၣ် ပဘၣ်နၢ်ပၢၢ် အဝဲန့ၣ် တၢ်သၢခါတခါ တၢ်လွံၢ်ခါတခါခီန့ၣ် ကြၢးလၢပနၢ်ပၢၢ်ဝဲဒၣ်ဘၣ်ဃးဒီးတၢ်အိၣ်သးခဲခဲအံၤ, တၢ်အိၣ်သးခဲအံၤန့ၣ်မ့ၢ်ဒၣ် တၢ်အိၣ်သးလၢ ပဘၣ်ဂဲၤပျုၢ်ဂဲၤဆှးအဆၢကတီၢ် လၢတၢ်တဘၣ်သးကဲကုၢ်ဘၣ် အတၢ်အိၣ်သးအဆၢကတီၢ် လၢတၢ်န့ၣ်အဃိဒီး ခီဖျိလၢပတဘၣ်သးကဲကုၢ်ဘၣ်အဃိဒီး ခီဖျိလၢပတဘၣ်သးကဲထီၣ်ကလုာ်ဂၤဘၣ်အဃိဒီး တဲဝဲမးလိၤလိၤန့ၣ် ပတဘၣ်သးကဲထီၣ်ပယီၤအထံဖိကီၢ်ဖိဘၣ်အဃိဒီး ပဂုာ်ကျဲးစၢးဃုကျဲလၢ ပကကဲထီၣ်က့ၤဝဲဒၣ်လၢ ကီၢ်သူလ့ၤအထံဖိကီၢ်ဖိ ကညီတကလုာ် လၢအမ့ၢ်ဝဲဒၣ် ကညီကလုာ်အဃိန့ၣ် ပဒိဝဲဒၣ်ခိၣ်ဂီၤ ဒီးခိၣ်ဂီၤအံၤန့ၣ် ပဟးကၠီၣ်လၢထံဂၤကီၢ်ဂၤသ့ဧါခီန့ၣ်ဒီး မ့မ့ၢ်ဒ်သိးပအိၣ်လၢအမဲရကၤခီဒီး တလိၣ်ပသူဝဲဒၣ်ကညီအခိၣ်ဂီၤ, ပသူအမဲရကၤအဝဲန့ၣ်အ ID, USA အ ID ဒီး နဟးန့ၣ်နမၤတၢ်န့ၣ်ခဲလၢာ်. မ့မ့ၢ်ပှၤလၢအဲၣ်ဒိး ပတၢ်ရဲၣ်တၢ်ကျဲၤတခါ သုတကဲထီၣ်တဂ့ၤခီန့ၣ်ဒီး ကဃုဆဲးတိဆဲးခွဲးဝဲ ကဃုမၤဆဲးအဲၣ်ဝဲ ကဃုမၤဝဲဒၣ်ဒ်သိးပှၤသးကဟးဂီၤသိးန့ၣ် ကအိၣ်ဝဲဒၣ်လၢပကဆိးပကတ့ပူၤန့ၣ် လၢတၢ်န့ၣ်အဃိဒီး အဝဲန့ၣ်ကီၢ်သူလ့ၤထံဖိကီၢ်ဖိကိးဂၤဒဲး ကြၢးသ့ၣ်ညါတၢ်တခါအံၤ, ဒီးတၢ်ယဲၢ်ခါတခါလၢယအဲၣ်ဒိးရှင်းပြက့ၤခီန့ၣ်န့ၣ် ဆၢကတီၢ်ခဲခဲအံၤန့ၣ် ပှၤလၢအကလဲၤဝဲဒၣ်လၢ တၢ်တလီၤကီကညီအကီၢ်လၢၤဘၣ်, တၢ်တသူၣ်ထီၣ်ဝဲဒၣ်လၢ တၢ်တသူၣ်ထီၣ်ဝဲဒၣ်ကညီအကီၢ်လၢၤဘၣ်န့ၣ်န့ၣ် အါန့ၢ်ဒံးပှၤလၢအလီၤကီဝဲဒၣ်ကညီအကီၢ်ဒီး ပှၤလၢအကသူၣ်ထီၣ်ဝဲဒၣ်ကညီအကီၢ်ဒံး. လၢတၢ်န့ၣ်အဃိဒီး လၢပသိးပကျါလၢပကဆိးပကတ့ပူၤန့ၣ်န့ၣ် အဝဲန့ၣ်တၢ်ဂီၢ်စုဂီၢ်ခီၣ် တၢ်ကတိၤဆဲးအဲၣ် တၢ်ကတိၤ အဝဲန့ၣ်ကတိၤပျံၤကတိၤဖုးလိာ်သး ကတိၤဒုၣ်ဒွဲၣ် ဒုးသူၣ်ဟးဂီၤသးဟးဂီၤလိာ်သး ကအိၣ်ဝဲဒၣ်ဒီဒူၣ်ဒီထၢလီၤ. ဘၣ်သ့ၣ်သ့ၣ်န့ၣ် တၢ်သံကွၢ်ဝဲန့ၣ်တနီၤနီၤလၢပသိးပကျါန့ၣ်န့ၣ် မ့ၢ်ဒၣ်အဝဲန့ၣ် ခီပညီပှၤလၢမၤသကိးဒီးဒုၣ်ဒါလီၤ. အိၣ်လၢပသိးပကျါကဲပပှၤ အဝဲဃုသ့ၣ်ညါတၢ်လၢာ်ဒီးအကဆီအကတ့အဃိန့ၣ်န့ၣ် ပတသ့ၣ်ညါဘၣ်. လၢတၢ်န့ၣ်အဃိဒီး ပှၤ ပကတဲလၢပှၤလၢအဂဲၤဆၢထၢၣ်လၢ လီၤကီက့ၤလၢကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲး ကဘၣ်နၢ်ပၢၢ်တၢ်တခါအံၤ, ဒီးလၢအကတၢၢ်တခါဃီန့ၣ် လၢအကတၢၢ်တခါဃီန့ၣ် ယအဲၣ်ဒိးတဲဒ်အံၤ, သုးခိၣ်သးမံယီၤဖိန့ၣ် အနီၢ်ကစၢ်ဒၣ်ဝဲန့ၣ်န့ၣ် အဝဲန့ၣ် ခီဖျိလၢထံၣ်ဝဲဒၣ်လၢ အန့ၣ်ယဖးအီၤဘၣ်ဒ်န့ၣ်မး, သုးခိၣ်သးမံယီၤဖိအနီၢ်ကစၢ်ဒၣ်ဝဲန့ၣ် ယဖးအီၤဘၣ်လၢ ခီဖျိလၢထံၣ်ဝဲဒၣ်လၢ KNU အတၢ်လဲၤကျဲ KNLA အတၢ်လဲၤကျဲအံၤန့ၣ် တဘၣ်လၢၤဘၣ်အဃိဒီး အဝဲဒၣ်န့ၣ် ဂဲၤဆၢထၢၣ်တဲခဲန့ၢ်တၢ်လၢကမျၢၢ်အဂီၢ်, ဂဲၤဆၢထၢၣ်တဲခဲန့ၢ်တၢ်လၢထံဖိကီၢ်ဖိအဂီၢ်, ဒီးမ့မ့ၢ်ဒ်န့ၣ်ဒီး မ့မ့ၢ်ဒ်န့ၣ်သၢပျၢၤဃီဒီး ပှၤဂဲၤပျုၢ်ဂဲၤဆှးထီၣ်ဒၣ်က့ၤလၢ တၢ်ဂုာ်ကျဲးစၢးဂဲၤဆၢထၢၣ်ဒၣ်က့ၤလၢကသူၣ်ထီၣ်ထံသူၣ်ထီၣ်ကီၢ် ထၢဖှိၣ်ဝးဖှိၣ် ထံဖိကီၢ်ဖိအနီၣ်ဂံၢ်နီၣ်ဒွးဝဲအံၤန့ၣ် ဘၣ်မနုၤဃိလၢတဟ့ၣ်ဂံၢ်ဟ့ၣ်ဘါဝဲဘၣ်လဲၣ်. ဘၣ်မနုၤဃိလၢတဆီၣ်ထွဲဝဲဘၣ်လဲၣ်. ဘၣ်မနုၤဃိလၢတဲပျံၤတဲဖုးဝဲဒီး ဒုးလီၤဃံၤဝဲကမျၢၢ် ဒီဒီဒူၣ်ဒီဒီထၢ, ဘၣ်မနုၤဃိလၢဘၣ် အဝဲန့ၣ် တဲသူၣ်ဒ့ဒီသးဒ့ဒီဝဲဒီး တဲဒုးလီၤဃံၤဝဲဒၣ် ခီပညီ ထံဖိကီၢ်ဖိသ့ၣ်တဖၣ်လဲၣ်. တၢ်ထၢဖှိၣ်ဝးဖှိၣ်က့ၤဝဲဒၣ်ထံဖိကီၢ်ဖိအနီၣ်ဂံၢ်ဝဲအံၤန့ၣ်န့ၣ် ဘၣ်မနုၤဃိလၢတဟ့ၣ်ဂံၢ်ဟ့ၣ်ဘါဝဲဘၣ်လဲၣ်. မ့မ့ၢ်တခီန့ၣ် ဘၣ်မနုၤဃိလၢဘၣ်တဲပျံၤတဲဖုးဒီးတဲသူၣ်ဒ့ဒီသးဒ့ဒီဝဲလဲၣ်. လၢတၢ်န့ၣ်အဃိဒီးတကတီၢ်ညါအံၤ ဘၣ်ဃးဒီးတၢ်ဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤဝဲအံၤန့ၣ်န့ၣ် ပှၤလၢအကဒိသ့ၣ်တဖၣ်ကိးဂၤဒဲးန့ၣ် တလိၣ်သူၣ်ဟးဂီၤသးဟးဂီၤဒီးသူၣ်ဒ့ဒီသးဒ့ဒီဒီး ဘၣ်ယိၣ်ဘၣ်ဘှီတၢ်ဘၣ်. ခိၣ်နၢ်အိၣ်ဒီးအတၢ်ရဲၣ်တၢ်ကျဲၤ ရဲၣ်ကျဲၤဝဲဒၣ်ဒီး အဝဲန့ၣ် ထံကီၢ် မ့မ့ၢ်လၢ USA ဒီး ရဲၣ်ကျဲၤဝဲဒၣ် USA အပဒိၣ်ပပှၢ်ဝံၤမးရၤလီၤဝဲ. မ့မ့ၢ်လၢယိၤကီၢ်တကပၤဒီး ရဲၣ်ကျဲၤဝဲဒၣ်ယိၤဒီးယိၤ ခိၣ်နၢ်ပှၤဘၣ်မူဘၣ်ဒါဝံၤမးဒီး အဝဲန့ၣ်ကးထီၣ်အသး နာ်သက့ခီန့ၣ် အတၢ်တလၢတပှဲၤဒံးဘၣ်ခီန့ၣ် အိၣ်ဝဲဒၣ်လၢအခီပညီခီန့ၣ် တၢ်ဆီလီၤပာ်လီၤအက့ၢ်အဂီၤ, မ့မ့ၢ်ဒ်သိးဒီးဖဲ USA ခီန့ၣ်န့ၣ် ဆီလီၤသးလၢ state ကအိၣ်ဝဲဒၣ်တဘျုးဘ့ၣ်လံ, ကအိၣ်ဝဲဒၣ်တဘျုးဘ့ၣ်လံ ဒီးဒိသးရုၢ်ရုၢ်လံ. ဒီးမ့မ့ၢ်လၢ Utah ခီန့ၣ်န့ၣ် Utah state ဖဲယအိၣ်အံၤန့ၣ် ပှၤလၢအဝဲန့ၣ် အဖီၣ်စဲး ပှၤလၢအဖြ့ၣ်ဒီးခိၣ်ဂီၤ ပှၤလၢအဒိဝဲဒၣ်ခိၣ်ဂီၤခီန့ၣ် အဝဲန့ၣ် ကညီတဝၢအခိၣ်လၢအမ့ၢ်ဝဲဒၣ် ကၠီသရၣ်ဖိဝါ အစဲးအိၣ်လၢအအိၣ်, ဒီးခဲခဲအံၤန့ၣ် ပှၤဟဲဒိရုၢ်ရုၢ်လီၤ. ဒီးယနီၢ်ကစၢ်ဒၣ်ယဲနာ်က့န့ၣ် ယဒိဝံၤလံ, ယဒိဝံၤလံ, ယန့ၢ်ဘၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤလံ, ဒီးအဝဲန့ၣ် ယအိၣ်မူဘၣ်လၢကညီဖိတဂၤစရီပူၤလံ. မ့မ့ၢ်လၢ ပှၤလၢလဲၤလၢ federal သ့ၣ်တဖၣ်ခီဒီး မ့ၢ်အိၣ်လၢကညီဖိအစရီပူၤခီဧါ, အဝဲန့ၣ် ပယီၤစရီပူၤခီဧါ, မ့တမ့ၢ်ဘၣ်ခီဒီး စရီလၢအသီတဘ့ၣ်ခီဧါ, ပနၢ်တပၢၢ်ဘၣ်အဃိဒီး အခီပညီတၢ်တခါလၢယနၢ်မ့ၢ်တပၢၢ်ဘၣ်ဒီး မ့ၢ်တရှင်းဘၣ်ယၤဘၣ်ဒီး ယတၢ်မုၢ်လၢ်ကွၢ်စိဒီးအဖီတၢၣ် မ့ၢ်ဘံဘူကၠီၤဃာ်ဘၣ်ယၤခီဒ်န့ၣ်ဒီး အခီပညီခီ ယဆိကမိၣ်ဒံး မ့မ့ၢ်တၢ်တခါလၢယကွၢ်လီၤဒီးဒါလိာ်သးအကျဲဖျိဖျိဖျါဖျါန့ၣ် အဂံၢ်မ့ၢ်စှၤဘၣ်ဆၣ် အနီၣ်ဂံၢ်မ့ၢ်စှၤဘၣ်ဆၣ် ယကဂဲၤဆၢထၢၣ် မၤသကိးလၢတၢ်မ့ၢ်တၢ်တီတကပၤ ယတၢ်ပာ်သူၣ်ပာ်သးန့ၣ်အိၣ်ဒ်န့ၣ်. လၢတၢ်န့ၣ်အဃိဒီးဘၣ်ဃးဒီးတၢ်ဆီလီၤပာ်လီၤဝဲဒၣ် စဲးလၢကဒိသးလၢထံလီၢ်ကီၢ်ပူၤမ့ၢ်ဂ့ၤ, စဲးလၢကဒိသးလၢအဝဲန့ၣ် လၢယိၤကီၢ်ပူၤမ့ၢ်ဂ့ၤ, ဒီးစဲးလၢကဒိသးလၢထံကီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲန့ၣ်တနီၤဒုးဆီလီၤပာ်လီၤသးန့ၣ်လံ. ဒ်သိးလၢ Malaysia တကပၤနကစးထီၣ်သးလံ, USA တကပၤနကစးထီၣ်သးလံ, Canada နကစးထီၣ်သးလံ, ဒီးလၢယိၤကီၢ်ပူၤနာ်က့ဘၣ်သ့ၣ်သ့ၣ်န့ၣ် ကစးထီၣ်သးလံ. မ့ၢ်ဝံၤဃီဒီးစးထီၣ်သးမ့ၢ်ဝံၤ အဒိဒ်သိးဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ယဲယကဲပှၤပယီၤဖိလီၤ နာ်က့ယအဲၣ်ဒိးကဲထီၣ် အဝဲန့ၣ်ကီၢ်သူလ့ၤထံဖိကီၢ်ဖိ သ့လီၤဝဲန့ၣ် ဒိအဝဲန့ၣ်ကဲထီၣ်သ့လီၤ. နကမ့ၢ်ကလုာ်မတၤလဲၣ်န့ၣ်ဒီး နကဲထီၣ်ဝဲဒၣ်ကီၢ်သူလ့ၤအထံဖိကီၢ်ဖိသ့လီၤ. တၢ်အဝဲန့ၣ် ဂုာ်ကျဲးစၢးသူၣ်ထီၣ်က့ၤဝဲဒၣ်ကညီအကီၢ်အံၤ မ့ၢ်န့ၢ်န့ၣ်ဒီး နကကဲထီၣ်ဝဲဒၣ်ကီၢ်သူလ့ၤအထံဖိကီၢ်ဖိ လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲရှင်းပြက့ၤဝဲဒၣ်ဘၣ်ဃးဒီး အဝဲန့ၣ် တၢ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤတခါအံၤ ပှၤလၢဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤဝံၤန့ၣ်ဒီး ယဟဲရှင်းပြဒၣ်က့ၤ ဒ်သိးဒီးအသုတအိၣ်ဒီးတၢ်သူၣ်ဒ့ဒီသးဒ့ဒီ သုတသူၣ်ဟးဂီၤသးဟးဂီၤတဂ့ၤန့ၣ် ယနီၢ်ကစၢ်ဒၣ်ယဲ ယဟဲနုာ်လီၤဒီး ယရှင်းပြဒၣ်က့ၤပှၤလၢအကဒိခိၣ်ဂီၤသ့ၣ်တဖၣ် ကိးဂၤဒဲး, ဒီးပဒိမ့ၢ်ဝံၤခီဒုဒီး တမ့ၢ်ပဘၣ်ဟးလီၤကွၢ်သးဘၣ်, ပဘၣ်သ့ၣ်ညါတၢ်အိၣ်သးခဲခဲအံၤ မ့ၢ်ဒၣ်တၢ်ဂဲၤဆူၣ်ပျိဆူၣ်န့ၢ်က့ၤ ဂဲၤပျုၢ်ဂဲၤဆှးထီၣ်က့ၤအဆၢကတီၢ်အဃိဒီး ပဒိဝံၤဒီး အခီပညီခီ မ့မ့ၢ် ပဒိလၢသုးက့လွံၢ်တကပၤဒီးဒိဝံၤဒီး ပသုတဘၣ်လဲၤကၠီၣ်ညၣ်ပၠးအီၤလၢသုးခိၣ်ဖိလ့အမဲာ်ညါ, လၢပဒိၣ်အဲၣ်နၤအမဲာ်ညါ, ဒီးလၢပဒိၣ်ဖျီစိဝဲအမဲာ်ညါ ကိးတဂ့ၤသု ပဘၣ်သ့ၣ်ညါတၢ်အိၣ်သး ပဘၣ်နၢ်ပၢၢ်တၢ်အိၣ်သး, ဖဲဒၣ်ပခီပညီခီ ပဂံၢ်စၢ်ဒီးပဂဲၤဆၢထၢၣ် ပဂုာ်ကျဲးစၢးဂဲၤပျုၢ်ဂဲၤဆှး စံၣ်ပတ့ၢ်အဆၢကတီၢ်ဒီး ပှၤလၢဒိသ့ၣ်တဖၣ်ကဘၣ်နၢ်ပၢၢ်တၢ်အိၣ်သး, ပှၤလၢအမ့ၢ်လူၤဃုဆဲးတိၢ်ဆဲးခွဲးတၢ်ဒီး လူၤဃုမၤဆဲးအဲးတၢ်သ့ၣ်တဖၣ်ဝဲန့ၣ်န့ၣ် ပဘၣ်သ့ၣ်ညါလၢ မ့ၢ်ပှၤသ့ၣ်တဖၣ်လၢအမၤသကိးတၢ်ဒီးဒုၣ်ဒါလီၤ. လၢခံန့ၣ်ယအဲၣ်ဒိးတဲဒ်န့ၣ် လၢတကတီၢ်ညါအံၤဘၣ်ဃးဒီး ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ် ယနီၢ်ကစၢ်ဒၣ်ယဲ ယဟဲရှင်းပြဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိလၢ တၢ်လၢယသ့ၣ်ညါထွဲသ့ၣ်တဖၣ် တဒိၣ်တဆံးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒီးယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.